တၢ်ဆိကတၢၢ်န့ၣ် ယစံးဘျုးက့ၤကစၢ်ယွၤ လၢအသးဒီဖျၢၣ်လီၤ. ပတၢ်အိၣ်ဖှိၣ်သရၣ်ဖဲအံၤ အဝဲဒုးကိးယၤ ဘၣ်ဆၣ်သနာ်က့ အပူၤကွံာ်တကတီၢ်ဒ်ဒီး ယဟ့ၣ်အီၤတၢ်ဆၢကတီၢ်တချုးဘၣ်. မ့မ့ၢ်တကတီၢ်အံၤန့ၣ်ဒီး အဝဲကိးယၤ ဒီးသံကွၢ်ယၤဒီး ယတဲအီၤလၢယချုး, ဒီးဒ်လဲၣ်ဂ့ၤဒ်လီၢ်ဂ့ၤန့ၣ်ဒီး မ့ၢ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢပဟဲဒီးထံၣ်လိာ်ဘၣ်ပသး မ့ၢ်ယွၤအဘျုးဖှိၣ် ယွၤတၢ်ဆိၣ်ဂ့ၤလီၤ. ဒီးတကးဒံးဘၣ် မ့ၢ်တဲယၤ နကဘၣ်သိၣ်လိစ့ၢ်ကီးလံာ်စီဆှံ, ဒီးယအၢၣ်လီၤအီၤ, ဒီးအဝဲတဲယၤအီၤဒ်န့ၣ်လၢ မ့ၢ်ခရံာ်ကဲဆၢထၢၣ်သမူထီၣ်က့ၤ ပတၢ်သိၣ်လိ, ဒီးယတဲန့ၢ်အီၤမ့ၢ်က ယကသိၣ်လိဘၣ်ဃးဒီးယွၤ, အဂ့ၢ်ဒ်လဲၣ် တနံၤညါအံၤန့ၣ်န့ၣ် မ့ၢ်ခရံာ်ကဲဆၢထၢၣ်သမူထီၣ်က့ၤအဝဲတနံၤ, ဒီးယကွၢ်ကးတၢ်ကစီၣ်ဖိဂီၢ်ဂီၢ်တစဲးဖိ လၢ Russia အဝဲဒီး Ukraine အဝဲသ့ၣ်တဖၣ်အိၣ်ဒီးတၢ်ဒုးတၢ်ယၤ ကိးနံၤဒဲးပတဲတ့ၢ်ဘၣ်ဆၣ်သနာ်က့ဒီး ခီဖျိလၢခရံာ်ဂဲၤဆၢထၢၣ်သမူထီၣ်က့ၤအဝဲတနံၤအဃိန့ၣ်န့ၣ် အဝဲသ့ၣ်တဖၣ်ကတုၤက့ၤ တၢ်ဒုးတၢ်ယၤ အနၣ်ရံၣ် 30, ဒီးဒ်န့ၣ်အသိးစ့ၢ်ကီး ပထံၣ်ဘၣ်လၢ တၢ်အိၣ်ဖှိၣ်ဖဲအံၤ ဒီးအဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလီၤဆီ, ဒီးမဟါဂီၤပှၤပလီၢ်ဆဲးလီၤတဲန့ၢ်ယၤလၢ ပတမၤလၢဆီဒံၣ်လီၤဘၣ်, ဒီးခရူကဲန့ၣ်လီၤဒ်န့ၣ်ဒီး ပတၢ်အိၣ်ဖှိၣ်သရၣ်နီၢ်ကစၢ်လၢဝဲဆှၢန့ၢ်ယၤ, ဒီးအဝဲမ့ၢ်တၢ်အသီတမံၤ အိၣ်စ့ၢ်ကီးဒီးတၢ်ဒုးတၢ်အီတၢ်အီတၢ်အီစီဆှံတၢ်, အဝဲအံၤန့ၣ်န့ၣ် အလီၢ်အိၣ်ဝဲဒၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးယတဲလၢယွၤန့ၣ်န့ၣ် လံာ်စီဆှံလၢယအဲၣ်ဒိးမၤလိဟ့ၣ်တခီတကးတခီန့ၣ်မ့ၢ်ဒၣ် လံာ်ယိၤဟၣ်အဆၢဒိၣ် 15, အဖံးလံးပံးအဆၢဒိၣ် 4 အဆၢဖိ 13 န့ၣ်လီၤ. ယမၤတၢ်သ့ခဲလၢာ် လၢပှၤလၢအလူၤဆူၣ်ထီၣ်လံဘၣ်တဂၤအပူၤ, အဝဲအံၤန့ၣ်မ့ၢ်စီၤပီလူး အဝဲဒၣ် လၢတၢ်မၤကစၢ်ယွၤတၢ်ဖံးတၢ်မၤအပူၤန့ၣ်န့ၣ်, ဒ်မ့ၢ်ဟီၣ်ခိၣ်အသိးဒီး အဝဲဒၣ်န့ၣ် လဲၤတၢ်လၢကစၢ်ယွၤအဂံၢ်အဘါလီၤ. အဃိဒီး လၢတကတီၢ်အံၤဒ်တဲတ့ၢ်လၢမုၢ်ကလၢၤအသိးန့ၣ်လီၤ. ပကမၤလိသကိးဘၣ်ဃးဒီး ယွၤအံၤန့ၣ်န့ၣ် အခီပညီန့ၣ်မ့ၢ် ပနၢ်ပၢၢ်ကစၢ်ယွၤပတီၢ်တုၤလဲၣ်, ဒီးကစၢ်ယွၤန့ၣ်မ့ၢ်ကစၢ်ယွၤလၢပဂီၢ်မ့ၢ်တၢ်မနုၤလဲၣ်, ဒီးပမ့ၢ်တသ့ၣ်ညါလီၤတံၢ်လီၤဆဲးဘၣ်န့ၣ်န့ၣ် ဝဲပှၤဟီၣ်ခိၣ်ဖိပဘၣ်အိၣ်မူလဲၤခီဖျိတၢ်, ဒီးလၢဟီၣ်ခိၣ်အံၤစ့ၢ်ကီးန့ၣ် တၢ်အါမးလၢပဘၣ်လဲၤခီဖျိ, အဃိန့ၣ်န့ၣ် ဒ်ယတဲတ့ၢ်လၢမုၢ်ကလၢၤအသိးလီၤ. အဝဲအံၤန့ၣ် ဒ်စီၤပီလူးတဲဝဲအသိး, ယမၤတၢ်သ့ခဲလၢာ်လၢပှၤလၢဆူၣ်ထီၣ်ယံၤဘၣ်တဂၤအပူၤလီၤ. မ့မ့ၢ်လၢယွၤအမ့ၢ်အတီန့ၣ်န့ၣ် အိၣ်ဝဲဒၣ်တဂၤလီၤ. အဃိန့ၣ်န့ၣ် ပထံၣ်ဘၣ်လၢ ယွၤလၢအမ့ၢ်အတီန့ၣ်န့ၣ် ယွၤမ့ၢ်သူၣ်မ့ၢ်သး, ဒီးယွၤလၢပထံၣ်အီၤတသ့ဘၣ်, ဒီးမ့ၢ်ယွၤလၢအအိၣ်လၢတၢ်လီၢ်ကိးပူၤဒဲး, ဒီးမ့ၢ်တၢ်လီၤထူလီၤယိာ်ကစၢ်, မ့ၢ်တၢ်ကူၣ်ဘၣ်ကူၣ်သ့ကစၢ်, တၢ်စိတၢ်ကမီၤကစၢ်, မ့ၢ်တၢ်စူၢ်တၢ်နာ်ကစၢ်လီၤ. ကယၤယွၤလၢပဘါအီၤတဂၤအံၤ, အဝဲအံၤန့ၣ် ဒ်သိးယတဲတ့ၢ်လၢမုၢ်ကလၢၤအဖီခိၣ်အသိးလီၤ. ပဘါယွၤ, ပဘၣ်ဃုသ့ၣ်ညါက့ၤကစၢ်ယွၤလီၤတံၢ်လီၤဆဲး လၢပတၢ်အိၣ်မူအဂ့ၢ်အပူၤ, ပမ့ၢ်ကွၢ်ကဒါက့ၤလၢလံာ်ယိၤဟၣ် အဆၢဒိၣ် 4 အဆၢဖိ 24, ပကမၤလိသကိးဒီးအီၤလံာ်စီဆှံစ့ၢ်ကီးလီၤ. မၤလိတၢ်, အဃိန့ၣ် လံာ်ယိၤဟၣ်အဆၢဒိၣ် 4 အဆၢဖိ 24 န့ၣ် တဲဝဲဒ်လဲၣ်, ယွၤမ့ၢ်သူၣ်မ့ၢ်သးလီၤ. ယွၤမ့ၢ်သူၣ်မ့ၢ်သးလီၤ. အဃိဒီး တၢ်လၢယအဲၣ်ဒိးတဲန့ၣ်န့ၣ်, တၢ်လၢပတထံၣ်ဘၣ်န့ၣ် ပနာ်အိၣ်ဝဲန့ၣ်စ့ၢ်ကီး, အခီပညီန့ၣ်န့ၣ် ကလံၤန့ၣ်ပတထံၣ်ဘၣ်, ဘၣ်ဆၣ်သနာ်က့ဒီးခီဖျိလၢ အူတၢ် ဒီးဘၣ်တၢ်တမံၤမံၤအဃိဒီး ပသ့ၣ်ညါလၢအဝဲဒၣ် အန့ၣ်န့ၣ် ကလံၤန့ၣ်အိၣ်ဝဲဒၣ်. အဃိဒီးကစၢ်ယွၤစ့ၢ်ကီးန့ၣ်ဒီး ခီဖျိလၢ လီၣ်ဖျါထီၣ်အသး, လီၣ်ဖျါထီၣ်အသးအဃိဒီး ပထံၣ်ဘၣ်အီၤလီၤ. အဝဲမ့ၢ်တလီၣ်ဖျါထီၣ်အသးဘၣ်န့ၣ် ပထံၣ်အီၤတသ့ဘၣ်တၢ်လၢကစၢ်ယွၤန့ၣ်. အဂ့ၢ်ဒ်လဲၣ်, လံာ်ယိၤဟၣ်အဆၢဒိၣ် 4 အဆၢဖိ 24 တဲဝဲ ယွၤမ့ၢ်သူၣ်မ့ၢ်သးလီၤ. အဃိဒီးပကွၢ်ကဒါက့ၤလၢထါစံးထီၣ်ပတြၢၤယုၢ် 47 အဆၢဖိ 5, ဖဲန့ၣ်ပကဖးတဂၤ လံာ်ယိၤဟၣ်, လံာ်ထါစံးထီၣ်ပတြၢၤ 47 အဆၢဖိ 5 န့ၣ်, 14 အဆၢဖိ 5. မ့ၢ်. ယွၤလဲၤထီၣ်ဒီးတၢ်ကိးပသူထီၣ်ယွၤန့ၣ် ဒီးကွဲအသီၣ်လီၤ. 47 ဆၢဖိ 5. မ့ၢ် 47 ဆၢဖိ 5 န့ၣ်, အဝဲန့ၣ် ပာ်ဖျါထီၣ် ကစၢ်ယွၤ ပမ့ၢ်ဖးလၢ 1 ဒီး 4 န့ၣ် ပကထံၣ်ဘၣ်ဖဲန့ၣ်, ကစၢ်ယွၤန့ၣ်န့ၣ် အိၣ်ဒီးအစိဒိၣ်အကမီၤအါ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဖီခိၣ်, ဒီးမ့ၢ်ကစၢ်ယွၤလၢအိၣ်ဒီးတၢ်သူၣ်ဆးတၢ်ဆး လၢအဝဲဒၣ် ပဝဲဒၣ်ပတၢ်အိၣ်မူအဂ့ၢ်အပူၤ, အဃိန့ၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 3 အဆၢဖိ 4 န့ၣ် တဲဘၣ်ဝဲဒ်လဲၣ်, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်တဂၤဂၤလီၤ. ပှၤလၢအဒုးကဲထီၣ်တၢ်န့ၣ်မ့ၢ်ဒၣ်ယွၤလီၤ တဲဝဲဒၣ်. အဃိဒီး ပသ့ၣ်ညါဘၣ်တဘျီဃီလၢ ကစၢ်ယွၤ လၢပဘါအီၤမ့ၢ်ယွၤတဂၤအံၤန့ၣ် အဝဲဒၣ်တ့လီၤမူခိၣ်ဟီၣ်ခိၣ် ကစၢၢ်ကလိထံကျိသကွၢ် သ့ၣ်ဝၣ်အီၤ, ဘၣ်ဆၣ်သနာ်က့ဒီး ပကွၢ်ကဒါက့ၤဆၢကတီၢ်လၢမုၢ်ဆါတနံၤညါအံၤန့ၣ် သ့ၣ်လၢာ်ဝၣ်လၢာ် ဟီၣ်ခိၣ်လာ်လၢာ်, အဝဲအံၤန့ၣ်န့ၣ် ပသ့ၣ်ညါဘၣ်စဲဃဲၤလၢ တၢ်လၢအလၢာ်သ့ၣ်တဖၣ်န့ၣ် ပဝဲဒၣ်ပှၤဟီၣ်ခိၣ်ဖိပမၤဒုးကဲထီၣ်က့ၤတသ့ဘၣ်. မ့မ့ၢ်လၢပမ့ၢ်မၤဟးဂီၤတၢ်ဃီန့ၣ်န့ၣ် ပဟးမၤဟးဂီၤတၢ်သ့ဝဲန့ၣ်လီၤတဲန့ၣ်, အဃိဒီး တၢ်သ့ၣ်တဖၣ်အံၤန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်နၤယၤသ့ၣ်တဖၣ်လၢ ပကဘၣ်သ့ၣ်ညါက့ၤကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤဒ်လဲၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်. အဃိဒီးပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ် အလီၢ်အိၣ်ဝဲလၢပကဘၣ်သ့ၣ်ညါစ့ၢ်ကီး, ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ် တၢ်တၢန့ၣ်န့ၣ်န့ၣ် ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်န့ၣ် ကစၢ်ယွၤန့ၣ်အိၣ်ဝဲလၢတၢ်လီၢ်ကိးပူၤဒဲးလီၤ. ကစၢ်ယွၤလၢပဘါအီၤတဂၤန့ၣ်န့ၣ် အဝဲဒၣ်အိၣ်ဝဲလၢတၢ်လီၢ်ကိးပူၤဒဲးလီၤ. လံာ်စီဆှံအတၢ်ဘၣ်ထွဲတခီန့ၣ်န့ၣ် ထါစံးထီၣ်ပတြၢၤ 139, ပကဖးအီၤစှၤကီးဆၢဖဲန့ၣ် ပကသ့ၣ်ညါဘၣ်လၢအကတိၤတၢ်တဖၣ်မးနီၤ. လံာ်ထါစံးထီၣ်ပတြၢၤ 139, ယွၤမ့ၢ် ယွၤန့ၣ်အိၣ်လၢတၢ်လီၢ်ကိးပူၤဒဲးဒဲးန့ၣ်န့ၣ် ပကသ့ၣ်ညါဘၣ်အီၤ. ထံၣ်လံဧါ, တကိးဆၢလၢၤဘၣ် ဖးကဲးဖိ တခံဆၢတဆၢလီၤ. ဖးတုၤလၢ 6 နီၤ. ယွၤဧၢ, ဃုကွၢ်ထံယၤဒီးနသ့ၣ်ညါယၤလီၤ. ယဆ့ၣ်နီၤဒီးယဂဲၤဆၢထၢၣ်န့ၣ် နသ့ၣ်ညါလီၤ. နနီၢ်ကီၢ်အံၤတၢ်ဆိကမိၣ်လၢယံၤလီၤ. ယကျဲဒီးယမံလီၤအလီၢ်န့ၣ် နကွၢ်နီၣ်, ဒီးနသ့ၣ်ညါယကျဲဧိၤပူၤခဲလၢာ်လီၤ. အဂ့ၢ်ဒ်အံၤ, ကွၢ်ကွၢ်, ယွၤဧၢ, တၢ်ကတိၤလၢယပျုၤလၢနလိၤ, လၢနတသ့ၣ်ညါဘၣ်န့ၣ် တအိၣ်ဘၣ်နီတမံၤဘၣ်. ယလီၢ်ခံမ့ၢ်ဂ့ၤ, ယမဲာ်ညါမ့ၢ်ဂ့ၤ, နတသမံၤယၤ, ဒီးနပာ်ဆူလၢယလိၤလီၤ. တၢ်သ့ၣ်ညါဒ်န့ၣ်အသိး, လီၤလးဒိၣ်ကဲစီၤလၢယဂီၢ်, အိၣ်ထီၣ်ထီဝဲန့ၣ် ယထီၣ်ဘးတသ့ဘၣ်. ကဲ, ပနၢ်ဟူဘၣ်လံ, ဒ်ပတၢ်အိၣ်ဖှိၣ်သရၣ်ပာ်ဖျါလီၤတ့ၢ်လံအသိး, ကစၢ်ယွၤန့ၣ်န့ၣ် ဃုကွၢ်ထံပှၤသ့ၣ်ညါပှၤ, ဒီးပဆ့ၣ်နီၤပဆၢထၢၣ်, အဝဲဆိ, အဝဲဒၣ်သ့ၣ်ညါတၢ်လၢပတၢ်ဆိကမိၣ်လီၤ. အဃိန့ၣ်တဘျီဘျီ, ပဝဲပမၤတၢ်န့ၣ် ပဆိကမိၣ်လၢဘၢလံ, ပဆိကမိၣ်လၢ ပမၤတၢ်န့ၣ်န့ၣ် ပတဆိကမိၣ်ဆိလၢကစၢ်ယွၤမ့ၢ်တၢ်ဒ်လဲၣ်ဘၣ်. ပဆိကမိၣ်ဆိလၢပှၤကညီ, ပဘၣ်ယိၣ်လၢပှၤကညီကသ့ၣ်ညါ, မၤတၢ်ဒ်သိးဒီး ကစၢ်ယွၤန့ၣ်န့ၣ် ပပာ်အီၤလၢပလီၢ်ခံ. အဃိဒီး ဒ်ယတဲတ့ၢ်လၢမုၢ်ပၢၢ်အခိၣ်တီအသိးဒီး, ယွၤမ့ၢ်တၢ်ဒ်လဲၣ်န့ၣ်န့ၣ်, အဝဲအံၤန့ၣ် အိၣ်ဖျါထီၣ်ဝဲဒၣ်လၢပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဂ့ၢ်ဒ်လဲၣ် ကစၢ်ယွၤတၢ်လၢ ပမၤအီၤသ့ၣ်တဖၣ်န့ၣ် တအိၣ်ဘံအိၣ်ဘၢလၢအဝဲဒၣ်အမဲာ်ညါနီတမံၤဘၣ်. အဃိဒီးကစၢ်ယွၤန့ၣ် အဲၣ်ဒိးဝဲလၢပသ့ၣ်ညါအီၤ လၢအမ့ၢ်ယွၤလၢအိၣ်လၢတၢ်လီၢ်ကိးပူၤဒဲးတဂၤအံၤန့ၣ်လီၤ. ဒီးတၢ်ခံခါတခါန့ၣ်န့ၣ်, ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်န့ၣ်, ယွၤန့ၣ်ဂ့ၤဝဲလီၤ. ကစၢ်ယွၤန့ၣ်ဂ့ၤဝဲလီၤ. ထါစံးထီၣ်ပတြၢၤ 119 အဆၢဖိ 68, ပဖးဘၣ်ဖဲန့ၣ်, ထါစံးထီၣ်ပတြၢၤ 119 အဆၢဖိ 68. နမ့ၢ်တၢ်ဂ့ၤ ဒီးနမၤဂ့ၤတၢ်လီၤ. သိၣ်လိယၤလၢနတၢ်မၤလိာ်န့ၣ်တက့ၢ်. ကစၢ်ယွၤန့ၣ်မ့ၢ်တၢ်ဂ့ၤလီၤ. ပှၤကွဲးထါဃ့ဝဲလၢကစၢ်ယွၤကသိၣ်လိအီၤ လၢအဝဲဒၣ်အတၢ်မၤလိာ်သ့ၣ်တဖၣ်. အဃိဒီး ကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ကစၢ်ယွၤလၢအဂ့ၤလၢပဂီၢ်, ဒီးအဝဲဘၣ်ဝဲအသးလၢပကလဲၤဒ်အဝဲဒၣ်အတၢ်သိၣ်တၢ်သီအသိး, အဝဲန့ၣ်မ့ၢ်ကစၢ်ယွၤအကလုၢ်ကထါလၢဂ့ၤက့ၤထီၣ်ဒီးက့ၤပှၤ. အဃိန့ၣ်န့ၣ် ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ကစၢ်ယွၤလၢအဂ့ၤဝဲအဃိဒီး အလီၢ်အိၣ်စ့ၢ်ကီးလၢ ပကဘၣ်ဟ့ၣ်ဆၢက့ၤအီၤလၢ အဝဲဒၣ်ပတၢ်အိၣ်မူက့ၤအပူၤစ့ၢ်ကီးန့ၣ်လီၤ. ဒီးတၢ်သၢခါတခါန့ၣ်န့ၣ် ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်န့ၣ် ယွၤန့ၣ်တီဝဲလိၤဝဲလီၤ. ယွၤန့ၣ်တီဝဲလိၤဝဲလီၤ. တီဝဲလိၤဝဲလၢပဖီခိၣ်လီၤ. ပမ့ၢ်တဲဒ်န့ၣ် အဝဲန့ၣ်မ့ၢ်ဖျါစပဲထါစံးထီၣ်ပတြၢၤ 119 အဆၢဖိ 90, အဆၢဖိ 90. နတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်, နတ့လီၤပာ်လီၤဟီၣ်ခိၣ်, ဒီးအိၣ်ဂၢၢ်ဆိးကျၢၤဝဲလီၤ. မ့ၢ်တၢ်လၢ နတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်, ဒီးနတ့လီၤပာ်လီၤဟီၣ်ခိၣ်ဒီးအိၣ်ဂၢၢ်ဆိးကျၢၤဝဲလီၤ. အဝဲအံၤန့ၣ် မ့ၢ်ကစၢ်ယွၤလၢတီဒီးအတၢ်အၢၣ်လီၤအီလီၤ, ဒီးပဝဲဒၣ်ပှၤစူၢ်က့ၤနာ်က့ၤအီၤသ့ၣ်တဖၣ်. အဃိဒီး ပတၢ်နာ်ကစၢ်ယွၤ, ပတၢ်မူထွဲမၤထွဲကစၢ်ယွၤန့ၣ်အိၣ်ထဲလဲၣ်န့ၣ်, အဝဲန့ၣ်အလီၢ်အိၣ်စ့ၢ်ကီးလၢပကသံကွၢ်ဝဲန့ၣ်ပတၢ်, လၢပတၢ်အိၣ်မူအဂ့ၢ်အပူၤ, ပကလဲၤခဲကတစဲးလီၤ. ဆၢကတီၢ်တအိၣ်အါဘၣ်, တၢ်မၤလိလၢအိၣ်အါစ့ၢ်ကီး, ဒီးတၢ်လွံၢ်မံၤတမံၤန့ၣ်န့ၣ်, ယွၤန့ၣ်သးကညီၤတၢ်, တဲဝဲဒၣ် ခရံာ်လၢပနာ်အီၤတဂၤအံၤန့ၣ်န့ၣ် မ့ၢ်ယွၤလၢအဝဲဒၣ်သးကညီၤတၢ်, ပကကွၢ်ကဒါက့ၤဖဲထါစံးထီၣ်ပတြၢၤ 103 အဆၢဖိ 8. ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. တၢ်ဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. ကစၢ်ယွၤန့ၣ်သ့ၣ်ညါဝဲလီၤ. တ့ပှၤလၢဟီၣ်ခိၣ်, ဒီးပမ့ၢ်ဟီၣ်ခိၣ်န့ၣ်ဒီး သ့ၣ်ညါပတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤန့ၣ် ပမ့ၢ်ကွၢ်ကဒါက့ၤတဘျီဘျီန့ၣ်န့ၣ် အတၢ်အဲၣ်လဲၤလၢပဖီခိၣ်, ဒီးဖျ့ဃုာ်ဃုာ်ပှၤလၢတၢ်အဲၣ်ဒီးတၢ်မုၢ်လၢ် အိၣ်ဝဲဒၣ်စ့ၢ်ကီး, ဒီးတဘျီဘျီလၢကျဲဒ်အဃိန့ၣ်န့ၣ် ကစၢ်ယွၤန့ၣ်န့ၣ် မ့မ့ၢ်နာ်က့ဒ်လဲၣ်ဘၣ်ဆၣ်က့ဒီး တမ့ၢ်ပှၤလၢ အခီပညီန့ၣ်န့ၣ် သူၣ်အိၣ်သးအိၣ်ပှၤဒီးအဘျုးအဖှိၣ်အိၣ်ဝဲလၢပဖီခိၣ်, ဖဲလၢပသ့ၣ်ညါလီၤက့ၤအသး, ဖဲလၢပပီၢ်ယၢ်လီၤက့ၤပသး ဆၢကတီၢ်ဒၣ်လဲာ်န့ၣ်လီၤ. ဒီးတၢ်ယဲၢ်မံၤတမံၤန့ၣ်န့ၣ် ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်န့ၣ် ယွၤန့ၣ်မ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤန့ၣ်မ့ၢ်တၢ်အဲၣ်တၢ်ကွံလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 တုၤလၢ 16 ဘၣ်ဆၣ်ဒီးပဖးအီၤတဆၢခံဆၢလီၤ. 1 ယိၤဟၣ် အဆၢဒိၣ် 4 ဝဲ, 1 ယိၤဟၣ်အဆၢဒိၣ် 4 အဆၢ 8 တုၤလၢ 16. ဆၢဖိ 8 တုၤလၢ 16. မ့ၢ်ပတဖးခဲလၢာ်ဘၣ်န့ၣ်, ပှၤလၢအတအဲၣ်ဘၣ်န့ၣ်, အဆၢဖိလဲၣ်, အဆၢဖိ 4 န့ၣ်လီၤ. 8 တုၤလၢ 16, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤအတၢ်အဲၣ်တၢ်ကွံန့ၣ်အိၣ်ဖျါဝဲလၢပဂီၢ်, လၢတၢ်အံၤ, ယွၤမၢလီၤအဖိခွါတဂၤဆူဟီၣ်ခိၣ်ချၢ, ဒ်သိးပကမူလၢအဃိလီၤ. လၢတၢ်အံၤမ့ၢ်တၢ်အဲၣ်တၢ်ကွံ, လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤဒီးမၢလီၤအဖိခွါ လၢမၤပူၤမၤဖျဲးပှၤလၢပတၢ်ဒဲးဘးလီၤ. အဝဲန့ၣ်န့ၣ် ကစၢ်ယွၤ လၢအမ့ၢ်တၢ်အဲၣ်တၢ်ကွံအကစၢ်တဂၤအံၤန့ၣ်န့ၣ် တမ့ၢ်လၢပအဲၣ်ဆိအီၤအဃိဘၣ်, မ့ၢ်လၢအဝဲဒၣ်အဲၣ်ဆိပှၤအဃိ, သ့ၣ်ညါပှၤအဃိ, ဒီးအဝဲဒၣ်ပျဲလီၤအဖိခွါလၢကဟဲလီၤဒ်သိးဒီး ပကထူၣ်ဖျဲးစ့ၢ်ကီးလၢ တၢ်ဒဲးဘးအပူၤန့ၣ်လီၤ. အဝဲအံၤမ့ၢ် တၢ်ယဲၢ်မံၤတမံၤလၢပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်လီၤ. ဒီးပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤ ဃုမံၤတမံၤန့ၣ် ယွၤလံာ်တီဝဲဒၣ်အတၢ်အၢၣ်လီၤလီၤ. ကစၢ်ယွၤလံာ်တီဝဲဒၣ်အတၢ်အၢၣ်လီၤလီၤ. 1 ကရံၣ်သူးအဆၢဒိၣ် 1 အဆၢဖိ 9, 1 ကရံၣ်သူးအဆၢဒိၣ် 1 ဆၢဖိ 9, အဆၢဖိ 9 န့ၣ် 1 ကရံၣ်သူးအဆၢဒိၣ် 1 အဆၢဖိ 9 န့ၣ် တဲဘၣ်ပှၤဒ်လဲၣ်, ယွၤလၢအကူၣ်န့ၢ်တၢ်ဆူတၢ်ရ့လိာ်သး, ဒီးအဖိခွါပကစၢ်ယ့ၣ်ၡူးခရံာ်န့ၣ်, မ့ၢ်အကလုၢ်တီလီၤ. မ့ၢ်အကလုၢ်တီလီၤ. ယွၤလၢအကူၣ်န့ၢ်ဆူတၢ်ရ့လိာ်ပသးဒီးအဖိခွါ ပကစၢ်ယ့ၣ်ၡူးခရံာ်န့ၣ် ဖဲမ့ၢ်န့ၣ်မ့ၢ်တၢ်အကလုၢ်တီလီၤ. ယွၤန့ၣ်န့ၣ် တီဝဲဒီးအတၢ်အၢၣ်လီၤ လၢပဖီခိၣ်, ဒီးဒ်န့ၣ်အသိး ပဝဲစ့ၢ်ကီးန့ၣ်န့ၣ် ပကဘၣ်တီစ့ၢ်ကီးဒီး ပကစၢ်ယွၤ ပကစၢ်ယ့ၣ်ၡူးခရံာ် လၢအကလုၢ်တီဒီးပှၤတဂၤအံၤ, အဂ့ၢ်ဒ်လဲၣ်, လံာ်ယိၤဘးတဲဘၣ်လီၤ. 20, 21 န့ၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်တၢ်တၢ်ဂ့ၤကဘၣ်လီၤ. အဃိဒီးပဘၣ်ရ့ဒီးကစၢ်ယွၤ, ဒီးကစၢ်ယွၤလၢအတီဒီးပှၤတဂၤအံၤ စ့ၢ်ကီးန့ၣ် ပကဘၣ်တီဒီးအီၤစ့ၢ်ကီးန့ၣ်လီၤ. တၢ်နွံမံၤတမံၤန့ၣ် ပှၤခရံာ်ဖိအတၢ်နာ်ဘၣ်ဃးဒီးကစၢ်ယွၤန့ၣ်, ယွၤန့ၣ်အဘျုးအဖှိၣ်ဒိၣ်ဝဲလီၤ. ယွၤန့ၣ်အဘျုးအဖှိၣ်ဒိၣ်ဝဲလီၤ. လံာ်သးတီတၢ်အဆၢဒိၣ် 3, 20, 21 ကလဲၣ်, မ့ၢ်ယွၤအဘျုးအဖှိၣ်, ပတထံၣ်ဘၣ်လၢတၢ်ဟးဂီၤဘၣ်. အဘျုးအဖှိၣ် အိၣ်ဝဲဒၣ်လီၤ. တၢ်မၤတီလီၤတံၢ်လီၤဆဲးလီၤ. အဃိဒီး ကစၢ်ယွၤ, ကစၢ်ယ့ၣ်ၡူးခရံာ်လၢပနာ်အီၤတဂၤအံၤန့ၣ်, အဘျုးအဖှိၣ်အိၣ်လၢပဂီၢ်လီၤ. အိၣ်အါမးလီၤ. အဃိဒီးတမ့ၢ်လၢကစၢ်ယွၤလၢအဲၣ်ပှၤ တသီခံသီ တနံၤခံနံၤန့ၣ်အသိးတမ့ၢ်ဘၣ်. အဃိဒီးပဝဲဒၣ်စ့ၢ်ကီးန့ၣ်န့ၣ် ပကဘၣ်မ့ၢ်ပှၤလၢပှၤလၢတီဒီးပကစၢ်ယွၤလၢပတၢ်အိၣ်မူဂဲၤပူၤစ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤ စီၤပီလူးအနီၢ်ကစၢ်ဒၣ်ဝဲ ဒုးနၢ်ပၢၢ်က့ၤပှၤဖံလံပူၤဖိသ့ၣ်တဖၣ် တၢ်မၤအသးတခါဂ့ၤတခါဂ့ၤန့ၣ်န့ၣ် မ့ၢ်ကစၢ်ယွၤအတၢ်သုးတၢ်ကျဲၤလီၤ. စီၤပီလူးဒုးနၢ်ပၢၢ်ပှၤဖံလံပူၤဖိသ့ၣ်တဖၣ်လၢ တၢ်မၤအသးတခါဂ့ၤတခါန့ၣ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤ, မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလီၤ. အဃိဒီး တၢ်ခဲလၢာ်မၤဃုာ်အသးလၢတၢ်ဂ့ၤန့ၣ်န့ၣ် ပနၢ်ပၢၢ်အီၤဒ်လဲၣ်. စီၤပီလူးတဲဝဲ ယမၤတၢ်သ့ခဲလၢာ်လၢပှၤလၢအလူၤစုဒီးဂံၢ်ဘါ, တၢ်ခဲလၢာ်မၤဃုာ်အသးလၢတၢ်ဂ့ၤန့ၣ်န့ၣ် ပနၢ်ပၢၢ်ဒ်လဲၣ်နၤ, သုနၢ်ပၢၢ်ဒ်လဲၣ်. တၢ်ခဲလၢာ်မၤဃုာ်အသးလၢတၢ်ဂ့ၤလီၤန့ၣ်န့ၣ် ပနၢ်ပၢၢ်အီၤဒ်လဲၣ်. တၢ်ခဲလၢာ်လီၤ. တမ့ၢ်တဖှံတဝးတနီၤဘၣ်. အခီပညီန့ၣ်န့ၣ် ပမ့ၢ်လီၤဒိလၢက့န့ၣ်န့ၣ် ဘၣ်ကစၢ်ယွၤအသးလီၤ. ပမ့ၢ်အီၣ်ဘၣ်အီဘၣ်နာ်က့န့ၣ်န့ၣ် ဘၣ်ကစၢ်ယွၤအသးလီၤ. ပမ့ၢ်ဘၣ်ဆိၣ်ဂ့ၤနာ်က့န့ၣ် ဘၣ်ကစၢ်ယွၤအသးလီၤ. ပမ့ၢ်ဘၣ်ကီဘၣ်ခဲနာ်က့ ဘၣ်ကစၢ်ယွၤအသးလီၤ. အဃိဒီး တၢ်သ့ၣ်တဖၣ်အံၤန့ၣ်န့ၣ် ပဝဲပှၤခရံာ်ဖိပတူၢ်လိာ်သ့ခဲလၢာ်ဧါ. တသ့ခဲလၢာ်ဘၣ်. တသ့ခဲလၢာ်ဘၣ်. အဂ့ၢ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်လၢတၢ်တမံၤမံၤန့ၣ်န့ၣ် ပမဲာ်ကဒါတအိၣ်ယၤ. အိၣ်ဝဲဒီး ပမဲာ်ကဒါလီၤ. အဒိပဖိတဂၤပအဲၣ်အီၤလဲၤကူ, ကစၢ်ယွၤဟံးန့ၢ်က့ၤ ဟံးန့ၢ်က့ၤဃဲ, တၢ်ဘၣ်ဒံးဘၣ်ကဘၣ်တအိၣ်ယၤ. တနီၤနီၤနီၤ တတဲခဲလၢာ်ဘၣ်. တအိၣ်ယၤ. မါတဂၤဒီးနအဲၣ်နကွံလၢာ်သူၣ်လၢာ်သးဒီး ပာ်တီၢ်ဂ့ၤနၤ အဃိန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် တၢ်သံကွၢ်အိၣ်ဒီးဝဲတၢ်ခဲလၢာ်လၢမၤဃုာ်တလၢတၢ်ဂ့ၤန့ၣ် ကစၢ်ယွၤန့ၣ်န့ၣ် အဝဲဒၣ်အိၣ်ဒီးတၢ်သံကွၢ်ဖးဒိၣ်ဒ်သိးသ့ၣ်တဖၣ် လၢပဝဲဒၣ်နၤယၤသ့ၣ်တဖၣ်အဂီၢ်, အဃိဒီး ယွၤအတၢ်တိာ်ကဲၤတၢ်လၢပဂီၢ်န့ၣ် ပကဘၣ်သ့ၣ်ညါအီၤ. အဃိန့ၣ်န့ၣ် လၢတၢ်ကိးမံၤဒဲးအပူၤန့ၣ် ကအဲၣ်ဒိးတဲလၢပဘၣ်တီဒီးကစၢ်ယွၤ လၢတၢ်ကိးမံၤဒဲးအပူၤ ပဘၣ်တီဒီးကစၢ်ယွၤ, ဒ်သိးပတဲမ့ၢ်ကန့ၣ် ပအီဘၣ်မ့ၢ်ဂ့ၤ, ပတအီဘၣ်မ့ၢ်ဂ့ၤ, ပလီၤဒိဂ့ၤ, ပဘၣ်ကွၢ်ဆၢၣ်မဲာ်တၢ်တဂ့ၤ, ပဘၣ်တီဒီးမတၤလဲၣ်, ကစၢ်ယွၤ, ကစၢ်ယွၤ. အဃိန့ၣ်န့ၣ် ပကွၢ်ကဒါက့ၤ ယွၤန့ၣ်ဂ့ၤဝဲလီၤ. ပတဲလၢကစၢ်ယွၤန့ၣ်ဂ့ၤဝဲလီၤ. ပကကွၢ်ကဒါက့ၤဖဲထါစံးထီၣ်ပတြၢၤ 145 အဆၢဖိ 9 န့ၣ်, လံာ်စီဆှံတၢ်ဘၣ်ထွဲ ထါစံးထီၣ်ပတြၢၤ 145 အဆၢဖိ 9 န့ၣ် တဲဘၣ်ဒ်လဲၣ်, ယွၤမၤဂ့ၤတၢ်ခဲလၢာ်, ဒီးအတၢ်အိၣ်ကယဲၢ်အတၢ် အတ့လီၤတၢ်ခဲလၢာ်လီၤ. ယွၤန့ၣ်န့ၣ်မတၤလဲၣ်, မၤဂ့ၤ တၢ်ခဲလၢာ်, ဒီးအတၢ်အိၣ်ကယဲၢ် အတ့လီၤတၢ်ခဲလၢာ်လီၤ. မ့မ့ၢ်ယကန့ၣ်န့ၣ်, ပမ့ၢ်မၤနာ်က့ဒ်လဲၣ်, မ့ၢ်ပဘၣ်ကွၢ်ဆၢၣ်မဲာ်နာ်က့ဒ်လဲၣ်ဒ်လဲၣ်န့ၣ်, ကစၢ်ယွၤန့ၣ်မ့ၢ်တၢ်ဂ့ၤလၢပဂီၢ်တမ့ၢ်ဧါ. အဝဲတညိကွံာ်ဘၣ်ဘၣ် တၢ်လၢယအဲၣ်ဒိးတဲန့ၣ်, အဝဲတအိၣ်သးအိၣ်ဘၣ်လီၤ. ဘၣ်ဆၣ်ဒီးတၢ်ထဲတမံၤန့ၣ် ပဘၣ်မၤတၢ်လဲၣ်, တီဒီး ပကစၢ်ယွၤလၢပတၢ်အိၣ်မူအပူၤ, ပဘၣ်တီဒီးကစၢ်ယွၤ. ယွၤမၤဂ့ၤတၢ်ခဲလၢာ် အတၢ်အိၣ်တၢ် ဒီးကယဲၢ်တၢ်လၢအတ့လီၤဝဲခဲလၢာ်အဃိဒီး, ပဝဲစ့ၢ်ကီးန့ၣ်န့ၣ်, ပကဘၣ်တီဒီးပကစၢ်ယွၤ. ပကကွၢ်ကဒါက့ၤလၢထါစံးထီၣ်ပတြၢၤ 119 လၢအဆၢဖိ 8 ကဒီးန့ၣ် တဲဝဲဒ်လဲၣ်. ယွၤသူၣ်ကညီၤသးကညီၤတၢ်, ဒီးသူၣ်အိၣ်သးအိၣ်တၢ်, ဒီးတၢ်ထီၣ်ကီဒီးအဘျုးအဖှိၣ်ဝဲလီၤထူလီၤယိာ်လီၤ. အဃိဒီး ပကတိၢ်န့ၢ်အတၢ်မၤလိာ်, ဒီးမ်ပသုတဒဲးသဒၣ်ကစၢ်ယွၤလၢပတၢ်အိၣ်မူအဂ့ၢ်တပူၤတဂ့ၤ. မ့မ့ၢ်တခီန့ၣ်န့ၣ် ကစၢ်ယွၤန့ၣ်န့ၣ် အဲၣ်ပှၤ, ဒီးဆှၢပှၤလၢပတၢ်အိၣ်မူအဂ့ၢ်, ဆိၣ်ဂ့ၤပှၤလၢပတၢ်အိၣ်မူအဂ့ၢ်အပူၤလီၤ. အဃိဒီးပဝဲပှၤခရံာ်ဖိ, ပှၤစူၢ်က့ၤနာ်က့ၤကစၢ်ယွၤ, လၢယွၤမၤတၢ်ခဲလၢာ်န့ၣ်ဂ့ၤဝဲလီၤန့ၣ်န့ၣ်, ပအၢၣ်လီၤတကဲခဲလၢာ်ဘၣ်. ပအၢၣ်လီၤကဲခဲလၢာ်ဧါ? တခဲလၢာ်ဘၣ်. ခဲလၢာ်ဘၣ်. ယွၤမ့ၢ်ဂ့ၤတကါတဲလၢပကဖီခိၣ်လီၤ, ပအၢၣ်လီၤကဲခဲလၢာ်, တကဲခဲလၢာ်ဘၣ်. ဒီးမ့မ့ၢ်ဒ်န့ၣ်တခီဒီး, ယွၤမၤတၢ်တဂ့ၤဘၣ်န့ၣ်န့ၣ် ပတဲအီၤဘူးဘၣ်? တဘူးဘၣ်. ပတဲအီၤတဘူး, ယွၤမၤတၢ်ခဲလၢာ်ဒီး, အဃိန့ၣ်န့ၣ် တၢ်သံကွၢ်အိၣ်ထီၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ယွၤလၢပဘါအီၤတဂၤအံၤန့ၣ် ယွၤဒ်လဲၣ်. အဃိန့ၣ် ပတသ့ၣ်ညါက့ၤကစၢ်ယွၤ အတၢ်ပာ်သးလၢပဖီခိၣ်, ဒီးပတသ့ၣ်ညါလၢကစၢ်ယွၤအဲၣ်ပှၤဘၣ်အဃိန့ၣ်န့ၣ်, ပမၤကမၣ်ဘၣ်ကစၢ်ယွၤလၢပတၢ်အိၣ်မူအဂ့ၢ်အပူၤအိၣ်အါမး, ဒီပုၢ်ဝဲၢ်သ့ၣ်. အဃိန့ၣ် ပကကွၢ်ကဒါက့ၤ 1840 တမ့ၢ်ဘၣ်မး, 2025 အံၤ မၤတၢ်ဒ်လဲၣ်. ဟီလ့ၣ်ဂီၤမုၢ်အကျါတဂၤ ကတိၤတရီတပါက့ၤကစၢ်ယွၤအဃိ 2 သီဝံၤတၢ်မၤအသးဒီးဟီလ့ၣ်ဂီၤ သုထံၣ်လီၤမ့ၢ်ဧါ? မ့ၢ်. ထံၣ်လီၤ. အဝဲအံၤမ့ၢ်တၢ်စံၣ်စိၤနုာ်လၢအမဲရကၤ ဒီးပိာ်ထွဲထီၣ်အခံတခါဝံၤတခါ တခါဝံၤတခါ ကဘီယူၤလီၤတဲာ်မတၤဒီး အခဲအံၤတုၤဒၣ် အခဲအံၤအိၣ်ဒၣ်လၢ state ဂၤန့ၣ်န့ၣ် တၢ်မၤတၢ်ထံဒိၣ်ခိၣ်ယွၤကီၢ်ပယီၤဟီၣ်ခိၣ်ပူၤ ယိၤကီၢ်ဟီၣ်ခိၣ်ပူၤ ပှၤဘၣ်ကီဘၣ်ခဲ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်န့ၣ် ကစၢ်ယွၤမၤတၢ်ခဲလၢာ်လၢပဂီၢ်န့ၣ်န့ၣ် တဂ့ၤဘၣ်န့ၣ် ပတဲတဘူၣ်ဘၣ်. အဃိန့ၣ် ပဘၣ်မၤလိန့ၢ်တၢ်လၢပတၢ်အိၣ်မူအဂ့ၢ်အပူၤ ယိၤစ့ၣ်မ့တမ့ၢ်မုၣ်တဂၤ အဝဲအိၣ်ဒီးအဆဲးဖးဒိၣ်, ခီဖျိအဝဲန့ၣ်ဒီးတမ့ၢ်ပှၤစူၢ်က့ၤနာ်က့ၤ သံခဲအံၤ အဝဲန့ၣ်အတၢ်ဆိကမိၣ်တဘၣ်လီၢ်ဘၣ်စးဘၣ် ခီဖျိတၢ်လီၤပှီၢ်အါအဃိန့ၣ်, တၢ်လီၤမုၢ်လီၤမၢ်အါအဃိန့ၣ် ပဝဲစ့ၢ်ကီးန့ၣ် တၢ်မ့ၢ်ဘၣ် ပဘၣ်ဘၣ်ကွၢ်ဆၢၣ်မဲာ်တၢ်ဒ်သိးတဖၣ် ပကတဲဒ်လဲၣ်. ပကတီဒီးပကယွၤဒံးဧါ. အခီပညီန့ၣ် ပမ့ၢ်တီဒီးပကစၢ်ယွၤန့ၣ် ပကဒုးကဒ့တၢ်အလီၢ်တအိၣ်ဘၣ်. မ့မ့ၢ်တခီန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပကဘၣ်ထံၣ်လၢကစၢ်ယွၤန့ၣ် ဂ့ၤဝဲလၢပဖီခိၣ်လီၤ. ကမၤတၢ်လၢပဂီၢ်လၢအဆၢကတီၢ်ဒၣ်ဝဲန့ၣ်လီၤ. အဃိဒီး လံာ်စီဆှံတဲဘၣ်လီၤ. မ့ၢ်ကန့ၣ် ဖံလံးပံးအဆၢဒိၣ် 4 အဆၢဖိ 11 ယမၤတၢ်သ့ခဲလၢာ် လၢအပှၤဒုးဆူၣ်ထီၣ်ယဂံၢ်ဘါအပူၤလီၤ. အခီပညီန့ၣ် ကီမ့ၢ်ဂ့ၤ ခဲမ့ၢ်ဂ့ၤ ဘၣ်မုာ်ဂ့ၤ ဘၣ်ဖှီၣ်ဂ့ၤန့ၣ်န့ၣ် ပကဘၣ်တီဒီးကစၢ်ယွၤလီၤ. ပှၤလၢ စီၤပီလူးလၢအကွဲးတၢ်တဂၤအံၤန့ၣ်န့ၣ် အဝဲစ့ၢ်ကီးအတၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်ဒီးအဝဲဒၣ်သ့ၣ်ညါဝဲ, အဃိန့ၣ်န့ၣ် လၢပတၢ်အိၣ်မူအပူၤန့ၣ်န့ၣ် တုၤမ့ၢ်ပဘၣ်ကွၢ်ဆၢၣ်မဲာ်တၢ်န့ၣ် ပတဘၣ်ဆိကမိၣ်တၢ်ကဖီကယံၤကဖီကလီဘၣ်. မ့မ့ၢ်တခီန့ၣ် ပကဘၣ်ဆိကမိၣ်တၢ်လီၤတံၢ်လီၤဆဲး လၢပကမၤတၢ်တမံၤမံၤအဖီခိၣ်, ဒ်သိးတၢ်သံ သုတမၤတရီတပါဘၣ်ကစၢ်ယွၤတဂ့ၤအဂီၢ်န့ၣ် အဝဲမ့ၢ်တၢ်လၢအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတၢ်တၢတမံၤန့ၣ်န့ၣ် တၢ်သ့ၣ်ညါနၢ်ကီၢ်ယွၤအတၢ်ဘၣ်အသး တၢ်နၢ်ပၢၢ်တၢ်သ့ၣ်ညါတၢ်ဘၣ်ယွၤအသး အခီပညီပမၤတၢ်တမံၤဂ့ၤတမံၤဂ့ၤန့ၣ်န့ၣ် ပဘၣ်တဲဆိ တၢ်မၤလၢပမၤအီၤလၢကစၢ်ယွၤန့ၣ် ပဘၣ်တဲဆိတၢ်လၢကစၢ်ယွၤလၢတၢ်လၢပမၤအီၤသ့ၣ်တဖၣ်အံၤလီၤ. မ့ၢ်အဂ့ၤကစီဒီဧါ, မ့ၢ်အဘၣ်ကစီဒီဧါ, ပဘၣ်တဲဆိတၢ်လၢကစၢ်ယွၤ, ဒ်ပမ့ၢ်ကစၢ်ယွၤအဖိမုၣ်ခွါသ့ၣ်တဖၣ်အသိး, မ့ၢ်ဘၣ်အသးမးဒီးပကဘၣ်မၤလီၤ. မ့ၢ်တဘၣ်အသးအီၤန့ၣ်မၤတဂ့ၤ. မ့ၢ်ဘၣ်တဘၣ်အသးအီၤန့ၣ် မ့ၢ်မၤနာ်က့န့ၣ် ကဲထီၣ်တၢ်ဖျီကလီလီၤ. ဝဲလၢပတၢ်အိၣ်မူအဂ့ၢ်အပူၤ ဒ်ပမ့ၢ်ပှၤခရံာ်ဖိအသိး, ပအိၣ်ဒီးပနီၢ်ကစၢ်ဒၣ်ဝဲတၢ်လဲၤခီဖျိအသိး ပဟံၣ်ဖိဃီဖိအသိး, တၢ်လၢပမၤဒီးတဘၣ်ကစၢ်ယွၤတၢ်ပမၤဘၣ်န့ၣ် ဘၣ်အိၣ်လီၤ, တအိၣ်ဧါ. အိၣ်လီၤ. ဒီးမ့ၢ်လၢတအိၣ်အဃိန့ၣ်န့ၣ် လၢအိၣ်အဃိန့ၣ်ဒီး တၢ်ကဲထီၣ်ဒိလီၤအိၣ်ဧါ. တအိၣ်ဘၣ်. ကဲထီၣ်မနုၤလဲၣ်. ကဲထီၣ်တၢ်ဖျီကလီလီၤ. မ့မ့ၢ်နံၣ်သၢဖျၢၣ်တခီန့ၣ်ဒီး တၢ်တရံးမ့မ့ၢ်တမၤဘၣ်န့ၣ် ကဂ့ၤလီၤ တမ့ၢ်ဧါ. မ့ၢ်လီၤ ကဂ့ၤလီၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်သ့ၣ်ညါတၢ်ဘၣ်ကစၢ်ယွၤအသးန့ၣ်န့ၣ် ဒ်ပဘါယွၤတဂၤအသိးန့ၣ် ပဘၣ်တဲကစၢ်ယွၤ ဒီးခံမံၤတမံၤ, တၢ်လၢအဲၣ်ဒိးဝဲလၢပကမၤန့ၣ် ပမၤန့ၣ်ကဲထီၣ်လီၤ. တဲဝဲဒ်လဲၣ်, တၢ်လၢအအဲၣ်ဒိးဝဲလၢပကမၤန့ၣ် ပမၤန့ၣ်ကဲထီၣ်လီၤ. ခီဖျိလၢပကတိၤတၢ်ဒီးအီၤအဃိ, ခီဖျိလၢပဃ့န့ၢ်တၢ်လၢကစၢ်ယွၤအအိၣ်အဃိ, ကစၢ်ယွၤမၢပမၤတၢ်မနုၤလဲၣ်. တၢ်သံကွၢ်အိၣ်ထီၣ်ဝဲဒၣ်, ကစၢ်ယွၤမၢပမၤတၢ်မနုၤလဲၣ်. တၢ်တမၤလၢအတဘၣ်ဃးဒီးတၢ်ဘျုးတၢ်ဖှိၣ်ဘၣ်န့ၣ် ကစၢ်ယွၤတမၢပမၤနီတဘျီဘၣ်. ထဲလၢအကဲဘျုးကဲဖှိၣ်ဒီးမၤထီၣ်မၤထီတၢ်မး ကစၢ်ယွၤမၢဘၣ်. တၢ်လၢအတကဲဘျုးကဲဖှိၣ်ဒီးတမၤထီၣ်မၤထီဘၣ်န့ၣ် ကစၢ်ယွၤတမၢပမၤဘၣ်. ပဘၣ်ပလီၢ်ပသး. အဃိဒီး တၢ်လၢအကဲတကဲဘျုးဘၣ် ကဲဖှိၣ်ဘၣ်န့ၣ် ပမ့ၢ်မၤသနာ်က့ဒီး ကဲထီၣ်မတၤလဲၣ်, တၢ်ခလီကလီ, တကဲထီၣ်ဖးထီဘၣ်. အဃိဒီးပဘၣ်လဲၤတၢ်လၢကစၢ်ယွၤအတၢ် သးစီဆှံအတၢ်ဟံးစုနဲၣ်ကျဲဘၣ်, အတၢ်သိၣ်လိမၤယံၤဘၣ်. ဒီးပမ့ၢ်လဲၤတၢ်ဒီးတဲဖီၣ်တၢ်ဒီးကစၢ်ယွၤန့ၣ် ကစၢ်ယွၤကဆိၣ်ဂ့ၤဘၣ်လၢပတၢ်အိၣ်မူအံၤ. အဝဲအံၤန့ၣ်န့ၣ် မ့ၢ်တၢ်တခါလၢအဒုးတီၢ်သူၣ်ပာ်သးဝဲဒၣ်နၤယၤသ့ၣ်တဖၣ်. တၢ်တမံၤတမံၤ, တမံၤတမံၤတပၣ်ဃုာ်ဒီး ပှၤကညီအတၢ်သံတၢ်ဘၣ် ဒီးအတၢ်သံစံးသံကတိၤဘၣ်တဝဲဒၣ်, တပၣ်ဒီးမတၤဘၣ်လဲၣ်, တပၣ်ဒီးပှၤကညီအတၢ်သံတၢ်ဘၣ်, တပၣ်ဃုာ်ဒီးပှၤကညီအတၢ်သံစံးသံကတိၤတမ့ၢ်ဘၣ်. ပထံၣ်ဘၣ်လၢဆၢကတီၢ်မုၢ်မဆါတနံၤအံၤ ပှၤခရံာ်ဖိတနီၤနီၤန့ၣ် ကတိၤတၢ်သ့ဒိၣ်မး, ကတိၤတၢ်န့ၣ်ထုးန့ၢ်ပှၤသူၣ်ပှၤသး, မ့ၢ်လဲၣ်တမ့ၢ်လဲၣ်. လီၤဆီဒၣ် ကရူၢ်ကရၢအဂုၤအဂၤတရၢန့ၣ်, ပဝဲကီးပတမၤလိကစၢ်ယွၤအကလုၢ်ကထါဘၣ်, ပတကဖးဒံးကီးကစၢ်ယွၤအကလုၢ်ကထါဘၣ်. လၢကျဲဒ်ဃုပှၤမ့ၢ်တဲပှၤဒ်န့ၣ် ပကနၣ်တဘၣ်ဧါ. အဘၣ်တၢ်ပတဖး ပတသ့ၣ်ညါ ပတမၤလိယွၤအကလုၢ်ကထါ, လၢပတၢ်အိၣ်ဖှိၣ်အပူၤန့ၣ် ပမၤလိယွၤအကလုၢ်ကထါဘၣ်. တအါန့ၢ် 10, 20 ဘၣ်. ဝဲကကြၢးလၢ အဝဲသ့ၣ်ဒ်သိးကဟဲအဂီၢ်န့ၣ် ပကွဲးဝဲသ့ၣ်တဖၣ်. အဃိန့ၣ် တၢ်မၤလိကစၢ်ယွၤအကလုၢ်ကထါ တၢ်ဖးကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအကါဒိၣ်ဝဲ. ပှၤမ့ၢ်ဟဲတဲနၤန့ၣ် တၢ်ဘၣ်တဘၣ်တၢ်ဂ့ၤတဂ့ၤန့ၣ် ပဖဲးဖးနီၤဖးကသ့အဂီၢ်န့ၣ်. အဃိန့ၣ် အဝဲအံၤန့ၣ် တမ့ၢ်လၢပှၤကညီအတၢ်သ့တၢ်ဘၣ်ဘၣ်, တမ့ၢ်တဘၣ်လၢပှၤကညီအတၢ်စံးတၢ်ကတိၤ, ကဘၣ်မ့ၢ်လၢကစၢ်ယ့ၣ်ၡူးခရံာ် အတၢ်ဟံးစုနဲၣ်ကျဲမးတခီလီၤ. အဃိန့ၣ် အဝဲအံၤစ့ၢ်ကီးန့ၣ်န့ၣ် ပဘၣ်ပလီၢ်ပသး. အဃိန့ၣ်န့ၣ် ဖဲအံၤန့ၣ်န့ၣ်န့ၣ် ပကဘၣ်မၤတၢ်လၢအမၤထီၣ်မၤထီပှၤ, အဃိဒီးစီၤပီလူးတဲဝဲ ယမၤတၢ်ခဲလၢာ်တ့လၢပှၤလၢအလုၢ်ဆူၣ်ထီၣ်ဂံၢ်ဘါလီၤ. က့ၤကတၢၢ်န့ၣ်ဖဲန့ၣ်ကဒီး မ့ၢ်ဧါ, ယမၤတၢ်တ့လၢမတၤလဲၣ်. မ့မ့ၢ်လၢဒ်န့ၣ်သၢပတီၢ်ဃီဒီး ပတၢ်ဘၣ်ထွဲဒီးကစၢ်ယွၤန့ၣ် တဘၣ်အိၣ်အါထီၣ်ယၤ, တၢ်ဘၣ်ထွဲဒီးကစၢ်ယွၤမနုၤတဖၣ်လဲၣ်. တၢ်ဖးယွၤအကလုၢ်ကထါ, တၢ်ထုကဖၣ်, တၢ်မၤလိကစၢ်ယွၤအကလုၢ်ကထါ, ကဘၣ်အါထီၣ်လၢပတၢ်အိၣ်မူပူၤအပူၤ. အဃိန့ၣ်န့ၣ် ယမၤတၢ်ခဲလၢာ်သ့လီၤန့ၣ်န့ၣ်, ဖဲန့ၣ်လံာ်စီဆှံတတီၤအံၤန့ၣ် ပထံၣ်ဘၣ်လၢ ပှၤအိၣ်ဝဲဒၣ်ခံဖု တၢ်ကတိၤအံၤ ပမၤလိသကိး ယၤတဖျၢၣ်အံၤလၢညါ, ပကမၤလိမတၤလဲၣ်, ယၤတဖျၢၣ်အံၤလၢညါ. အဃိဒီးတၢ်တၢန့ၣ်န့ၣ် တၢ်သ့ၣ်ညါလီၤက့ၤပသး, တၢ်တၢန့ၣ်မတၤလဲၣ်, ယၤလၢတဲမ့ၢ်န့ၣ် တၢ်တၢန့ၣ် တၢ်သ့ၣ်ညါလီၤက့ၤပသး. ပှၤတဂၤကမၤတၢ်တဘၣ်ဘၣ် နလဲၤတဲအီၤ, ပှၤတဂၤအံၤ ကစၢ်ယွၤဆိၣ်ဂ့ၤအီၤ တၢ်တမံၤဘၣ် လဲၤဆူ casino အီၣ်တၢ်အီတၢ်, နမ့ၢ်လဲၤတဲအီၤနာ်က့န့ၣ်န့ၣ် အဝဲကဒိကနၣ်, အမဲာ်ညါန့ၣ်ကကဲထီၣ်မနုၤလဲၣ်. တၢ်ကါဒိၣ်ကတၢၢ်န့ၣ် တၢ်သ့ၣ်ညါလီၤက့ၤအသး, တၢ်သ့ၣ်ညါလီၤက့ၤပသး. ယမၤတၢ်အံၤန့ၣ် ဂ့ၤဧါ, ဘၣ်ကစၢ်ယွၤအသး. အဝဲန့ၣ်န့ၣ် တၢ်သ့ၣ်ညါလီၤက့ၤပသးအံၤန့ၣ် မ့ၢ်တၢ်လၢအကါဒိၣ်ဝဲ လၢပတၢ်အိၣ်မူအပူၤ. ခံမံၤတမံၤန့ၣ်န့ၣ် ခီဖျိလၢတၢ်တသ့ၣ်ညါလီၤက့ၤပသးဘၣ်ဒီး ဒ်ကဲထီၣ်မနုၤလဲၣ်, တၢ်ကီတၢ်ခဲသ့ဝဲန့ၣ်လီၤ. ခီဖျိလၢပမၤတၢ်အံၤ ပဆိကမိၣ်လၢဘၣ်လီၤ. အဃိန့ၣ် လံာ်စီဆှံတဲဘၣ်တဲလၢတၢ်ခဲလၢာ် မ့ၢ်တီမ့ၢ်လိၤဘၣ်ဆၣ်ဒီး တၢ်ခဲလၢာ်န့ၣ် တမၤထီၣ်မၤထီတၢ်ဘၣ်. အဃိန့ၣ်န့ၣ် ဖဲအံၤန့ၣ် ခံခါတခါတဲဘၣ်လၢ ခီဖျိလၢပှၤတသ့ၣ်ညါလီၤက့ၤပသးအဃိ ဒ်ကဲထီၣ်မတၤလဲၣ်, ဒ်ကဲထီၣ်ဆိလၢမတၤတဂၤအဂီၢ်လဲၣ်. ပနီၢ်ကစၢ်ယဲၢ်ဘၣ်န့ၣ် ပနီၢ်ကစၢ်ဆိ, တုၤလၢဒုးကဲထီၣ်ပနီၢ်ကစၢ်အဂီၢ်န့ၣ်န့ၣ် တၢ်ဆါဝဲကဘၣ်ကူဘၣ်ဂာ်ယၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ယဲၢ်တဖျၢၣ်အံၤန့ၣ်န့ၣ် တၢ်တၢတမံၤ တၢ်သ့ၣ်ညါလီၤက့ၤပသး, ဒီးခံမံၤ တၢ်သ့ၣ်ညါလီၤက့ၤပသး ခီဖျိတၢ်တသ့ၣ်ညါလီၤပသးအဃိ ဒုးကဲထီၣ်က့ၤတၢ်ကီတၢ်ခဲန့ၣ်ဘၣ်. အဃိန့ၣ် အဝဲအံၤစ့ၢ်ကီးန့ၣ် ပဘၣ်ပလီၢ်ပသးလၢပတၢ်အိၣ်မူန့ၣ် ဒီးခါဆူညါတခါန့ၣ်န့ၣ် တၢ်သ့ၣ်ညါလီၤက့ၤပသး, ပကကွၢ်ကဒါက့ၤဖဲတၢ်စံးထီၣ်ပတြၢၤ 103, 100 အဆၢဖိ 3 န့ၣ် တဲယၤလဲၣ်. 100 အဆၢဖိ 3 သ့ၣ်ညါလၢ အဝဲဒၣ်တ့ပှၤ, တမ့ၢ်ဘၣ်ပကစၢ်နီတဂၤ, ပမ့ၢ်ပှၤဂီၢ်မုၢ်အတၢ်အီၣ်ဆၣ်အလီၢ်အသိတဖုလီၤ. ပဘၣ်သ့ၣ်ညါလၢပဝဲအံၤ ပတမ့ၢ်တၢ်နီတမံၤမံၤဘၣ်, ကစၢ်ယွၤတ့လီၤပှၤလီၤ. ပဘၣ်သ့ၣ်ညါလၢကစၢ်ယွၤမ့ၢ်ကစၢ်ယွၤအစုတၢ်ဘၣ်တ့, ကစၢ်ယွၤအဖိအလံၤလီၤ. အဃိန့ၣ်န့ၣ် အဝဲအံၤန့ၣ်န့ၣ် ပမ့ၢ်ပှၤဟီၣ်ခိၣ်ဖိ, ဝဲဒၣ်ပမ့ၢ်မတၤလဲၣ်, ပမ့ၢ်ပှၤဟီၣ်ခိၣ်ဖိ. ပကက့ၤကဒါက့ၤဆူ 1 မိၤၡ့အဆၢဒိၣ် 1 အဆၢဖိ 22, ဖဲန့ၣ်ပကဖးအီၤတဂၤ. 1 မိၤၡ့အဆၢဒိၣ် 1 အဆၢဖိ 27 န့ၣ်, ဖဲန့ၣ်ပကသ့ၣ်ညါလီၤလၢပမ့ၢ်မတၤလဲၣ်, ပကသ့ၣ်ညါလၢယွၤမ့ၢ်ပကစၢ်, ဒီးအဝဲတ့ပှၤလီၤ, တမ့ၢ်ပကစၢ်ဒီးအဝဲတ့လီၤဘၣ်. ကစၢ်ယွၤတ့လီၤပှၤလၢဟီၣ်ခိၣ်ဖိမုၢ်န့ၣ်ဧါ. ဒီးယွၤတ့လီၤပှၤ